Welcome to ကညီတၢ်ကစီၣ်ကစၢ် YouTube channel. ကဲ, အိၣ်ဆူၣ်အိၣ်ချ့လီၤ, ပၢၢ်ထီၣ်ကဒီးလံ, ဖုဖု ပၢၢ်ထီၣ်ကဒီးအသီတဘျီလၢ်လံ, ဒီပုၢ်ဝဲၢ်ဧၢ, ဟဲလူၤဃ့ၢ်ကနၣ်ဒီးကွၢ်, လၢအသီတမျိုးဒီး, အဝဲန့ၣ်ပၢၢ်ထီၣ်တဘျီတဘျီမျိုးလီၤ, မၤတဘၣ်ဘၣ်, အိၣ်ကဲဒီးအိၣ်ဒီး တၢ်ကၢၣ်တၢ်ကျူထီၣ်တၢ်ဘျီတၢ်, ပၢၢ်ထီၣ်ကဒီး, ပၢၢ်ထီၣ်ကဒီးဟဲ, ဟ့ၣ်ဂံၢ်ဟ့ၣ်ဘါသကိး ဟဲကနၣ်သကိးယ့ၣ်သိးနီၤ, ဃ့ကညးဘၣ်သု, အိၣ်ဆူၣ်အိၣ်ချ့ သူၣ်ဖှံသးညီကိးနီၢ်အဂၤဒဲးန့ၣ်လီၤ. အဝဲအံၤန့ၣ် ယတၢ်တဲ, တၢ်တဲဖုၣ်ကိာ်, တၢ်တဲပတဲယၤဒီးပှၤ တၢ်ကစဲးကစီးယၤန့ၣ်မး, တၢ်ကစဲးကစီးမျိုးန့ၣ် အါက့ၢ်ဝဲဒၣ်ပှၤ လီၤနံၤနီၤ, နာ်က့ယတဲတၢ်ဟီဒုးတလီၤနံၤဘၣ်, နာ်က့ဒီး ကနၣ်က့ၤဘျီဒီးနံၤခူသူၣ်က့ၤအီၤက့နီၤ, နံၤခူသူၣ်က့ၤအီၤလၢသးပူၤန့ၣ် မ့ၢ်တလီၤနံၤဘၣ်နာ်က့နီၤ, အဃိန့ၣ် ပှၤဒီတံၤဒီသကိးအိၣ်ဝဲဒၣ်ခံဂၤ, တတဲခိၣ်တီန့ၣ်, ဒီတံၤဒီသကိးခံဂၤန့ၣ် အဝဲန့ၣ် ကဲဝဲဆှၢဃီၤလီၤမး တမ့ၢ်ပှိၢ်ဘၣ်နီၤ, လၢအိၣ်တနံၤတခီန့ၣ် အဝဲတကိးဝဲတဂၤန့ၣ် တဲတၢ်ကလဲၤမၤလိပှိၢ်ကျိာ်ဒီး လဲၤတလဲၤယၤ, လဲၤမၤလိပှိၢ်ကျိာ်ဒီး လဲၤအိၣ်ဒီးအဝဲ ပှၤဟံၣ်တဖျၢၣ်န့ၣ် ကဲဝဲပှိၢ်ယမး နာ်က့တဲပှၤကညီလီၤ. ဘျီဖဲလဲၤသီခိၣ်န့ၣ်နီၤ, အဝဲလဲၤသီခိၣ်န့ၣ် လီၤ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  မိၢ်တၢ်တဲလိပှိၢ်န့ၣ် တကဲလၢၤဘၣ်နီၤ, လၢထးခိၣ်, ထးခိၣ်ဘံၣ်လီၤကဲမး မိၢ်သးတဲဒၣ်ပှိၢ်ကျိာ်န့ၣ် နတဲတဘၣ်နီတဖျၢၣ်ဒီး, လၢပှၤတဂၤပှၤတကိးပှ့ၢ်ယ့ၢ်လီၤဘၣ်ဒီး လဲၤန့ၣ်ဘျီန့ၣ် အဝဲန့ၣ် လဲၤအိၣ်ဒီးမုၢ်ဂၤတဂၤန့ၣ် အကးဝဲပှိၢ်မး, ကးဝဲတဘျီဖျၢၣ်ဘျီဖျၢၣ်ယါန့ၣ်, လီၢ်ခံဘျီန့ၣ် အိၣ်လၢမုၢ်ဂီၤခီတဂီၤ ပှၤဟးဆါဝဲဒၣ်တဂၤ အဝဲကဲပှိၢ်မး, ဟဲဆါဝဲဒၣ်မတၤလဲၣ်န့ၣ် ကနၣ်ဝဲနီၤ ဆါဝဲဒၣ် ဟဲတီဆါဝဲဒၣ်ကိး, ပှၤတီဆါတၢ်နသ့ၣ်ညါတၢ်နီၤ လၢကီၢ်ပယီၤမ့ၢ်ဂ့ၤ, အဝဲဒၣ်ထံဆၢကီၢ်ဆၢမ့ၢ်ဂ့ၤ ပှၤကိးမသူဝဲ မၤလဲၤယၤ, ကိးတယိဖိမတၤဖိ မၤလဲၤယၤ အံကၠါကွ့, ဖိသၣ်ယါန့ၣ်မး, လၢန့ၣ်ပှၤကိးမသူ, ပှၤကိးမသူ ဆါတၢ်လၢကျဲမုၢ်ပူၤကန့ၣ်စ့ၢ်ကီးနီၤ, ဟဲလီၤဘျီန့ၣ် အဝဲဘၣ်လၢမုၢ်ဂီၤခီဂီၤဂီၤကလဲာ်မး ဟံၣ်ကစၢ်လၢပှိၢ်တခါန့ၣ် အတဂဲၤထၢၣ်ဒံးဘၣ်နီၤ, အဝဲဂဲၤထၢၣ်ဆိလၢပှၤကလဲၤမၤလိပှိၢ်ကျိာ်တဂၤန့ၣ်, ဂဲၤထၢၣ်ဖီတ့ၤအီၣ်တၢ်ကၢ်, မုၢ်နၤမုၢ်ဘျီဒီးကနၣ်ဝဲတၢ်ကလုၢ်သီၣ်လၢကျဲမုၢ်, ဝဲ, တၢ်ခူတၢ်ဂီၤ တၢ်ခူတၢ်အီၣ် မၤလဲၤယၤ, တဲဝဲ ပှၤဒီးပှၤကမၤလိပှိၢ်ဒီး တဲဝဲ, တၢ်ကျိာ်ခံဖျၢၣ် တနၢ်ဟူဘၣ်နီတဘျီ မ့ၢ်မတၤလဲၣ်, ကနၣ်ထံတဝီခံဝဲနၤ လီၤဆီလၢၤဘၣ်နၤ, အံၤဒီးကကဒၢဘၣ်ဖုးတၢ်အံၤ, တၢ်ခူတၢ်ဂီၤ တၢ်ခူတၢ်အီၣ် မၤလဲၤယၤ, တနၢ်တပၢၢ်ဘၣ်နၤ ယကိးယထၢၣ်ဝဲဟံၣ်ကစၢ်ဒီး, ပှၤဟဲဆါတၢ်ဒုးသ့ၣ်ညါလံနၤ မ့ၢ်ဘၣ်မၤဒ်လဲၣ်နၤ အံၤဒီးကလဲၤကဒၢ, တၢ်သီၣ်ဂ့ၤကဒၢကဒၢ ပှၤလဲၤယံၤဒီး ဝဲတၢ်ခူတၢ်ဂီၤ တၢ်ခူတၢ်အီၣ် မၤလဲၤယၤ, အံၤဒီးကဒၢဒီးမၤဒီးထံၣ်ဒီး, ဝဲက့ၤကိးကထါမုၢ်ဂၤ, ဝဲမုၢ်ဂၤမုၢ်ဂၤ, ပှၤဟဲဆါအီၤတကွံဂီၤ တကွံဝါန့ၣ် နကပှ့ၤအီၤဧါ, ဒီးတၢ်တဲအီၤဒ် ဒီးပှ့ၤအီၣ်ဝဲဒိၣ် မ့ၢ်ကဲန့ၣ် နမ့ၢ်အဲၣ်ဒိးအီၣ် ပကပှ့ၤအီၣ်က့ၤနၤ, နဟီဒီးနမၤလိတၢ်ယဲ နကျိတအိၣ်စ့တအိၣ်ဘၣ်, ဒီးပှၤလဲၤဘူးကဒၢဟီဒီး ကဲလီၤဃ့ၢ်ခံဂၤ, ဒီးမုၢ်ဂၤတဂၤန့ၣ်, ဝဲတၢ်ခူတၢ်ဂီၤ တၢ်ခူတၢ်အီၣ် မၤလဲၤယၤ, နတဲတၢ်တခါအံၤန့ၣ် ဒ်ပှၤကိးမသူ ပှၤဆါတကွံဂီၤတကွံဝါတခါန့ၣ်ဧါ, တၢ်တခါအံၤလီၤမုၢ်ဂၤ, ယအဲၣ်ဒိးအီၣ်ညါ ယဟးစံၣ်လူၤဒီးနၤပှၢ် နမ့ၢ်ဂဲၤထၢၣ်တခွံဝါခိၣ်ခွံဝါ နဖဲယူၢ်ဖဲရ့ပှၢ်, ဒီးနအဲၣ်ဒိးအီၣ်ဒီးပှၤလူၤန့ၢ်နၤတဝဲ ဒီးဒ်ပှၤဟဲဆါပသဲဂီၤပသဲဝါ နတဲလၢတကွံဂီၤတကွံဝါ, တမ့ၢ်အိၣ်အီၤ, ကမၣ်တၢ်လံနၤ, ပှိၢ်ကျိာ်ဒီး ကမၤလိဘၣ်ဘျုးဖျၢၣ်လံဒီး တဘၣ်ဒံးဘျီမၤကဲလီၤ. တဲဝဲဒၣ်, တမ့ၢ်တကွံဂီၤတကွံဝါဘၣ်ဒ်ဧၢ, ပသဲဂီၤပသဲဝါ, အါ မ့ၢ်ယါန့ၣ် ပသဲဂီၤပသဲဝါ ပတၢ်အိၣ်ဒီးလၢဒီး ဖီဒၣ်ဝံၤခဲအံၤဒီး မ့မ့ၢ်ဘၣ် ဆိဘၣ်နီတမံၤဘၣ်, အမ့ၢ်ကန့ၣ်, အမ့ၢ်ကန့ၣ်ဟီဒုး, အဝဲန့ၣ်တဟံးအီၤလၢၤဘၣ်, အိၣ်လံဃိန့ၣ် ယမၤလိန့ၢ်အါထီၣ်ဒီးပှိၢ်ကျိာ်ခံဖျၢၣ်လံ ပသဲဂီၤပသဲဝါ, တၢ်ကူတၢ်အီၣ် တၢ်ကူတၢ်အီၣ်ဧါ, အဃိန့ၣ်န့ၢ်ဒီးခံဖျၢၣ်လံဘၣ်လံ, န့ၢ်ဒီး, ဘျီအိၣ်ဒီးတဘျီဒီး, တၢ်အိၣ်ဝဲဒၣ်တဘျီန့ၣ်နီၤ က့ၤဘျီန့ၣ် မၤလိပှီၢ်ဒီး ပတဲတ့ၢ်မး တၢ်ဘၣ်ပှဲၤန့ၣ်က့ၤလီၤ ဆိကမိၣ်ပှၤန့ၣ် ကဲ တဲဝဲဒၣ် က့ၤလၢအတကိးတဂၤအိၣ်န့ၣ် အတကိးတဂၤလၢ အတမၤလိတၢ်ဘၣ်တဂၤန့ၣ်အိၣ်န့ၣ် က့ၤဝဲဘျီဒီး တဲဝဲဒၣ်တကိး အါ ယၤတဘျီညါပိာ်ကျီဒီးမူနီၢ်လံ အါ နဘၣ်ကဘူၣ်ဧါနတကိး အါလါ တၢ်လၢယၤတဲတထံၣ်န့ၣ် မၤကန့ၣ်လီၤ ယၤဖးညါ ပလဲၤမၤလိဒၣ် နတမၤလိဒီး နတဲတရီတပါဒၣ် တကဲထီၣ်ဒိၣ်ဒိၣ်ဘၣ် အိ မ့ၢ်ကန့ၣ် မ့ၢ်က ပကလဲၤလၢဟးလၢပိာ်တဝီ နတဲပိာ်မ့ၢ်ဘၣ် ယဆၢမုၢ်လၢ်ဆၢသၢအီၤနၤ တဲဝဲ နဆၢသၢတသ့ဘၣ်လီၤ ပဖျိထီၣ်ကၠိ မ့ၢ်တဲလၢ ကျီၢ်လၢကျါဖျိထီၣ်ကၠိသီသီယဲဒၣ် ကမူၣ်ဧါ မ့ၢ်ကမူၣ်န့ၣ် ပလဲၤ မ့ၢ်ကန့ၣ် လဲၤဘျီဒီး လဲၤဒီး ဝံဒီးတၢ်အိၣ်လဲၤဝံဆါတၢ်ဖိသၣ်မး ဝံထီၣ်တၢ်ဝံတဂၤဒီး ဆူၣ်ခိၣ် ဆူၣ်ခိၣ်န့ၣ် လၢတၢ်ဘှံးတၢ်ကပၢၤခါကနံၤခါမးနၤ အလါလါလါ တကိးဧၢ တတုၤဒံးဘၣ်နၤ ပိာ်တဝီလီၤန့ၣ် လဲၤတုၤလၢကျဲဘျီဒီး ပတဲယၤလဲၤပိာ်ဂၤန့ၣ် ဟဲကွၢ်ကျီၢ်ကွၢ်ပနၢ် လၢကျဲ အတၢ် ကလဲၤဟးလၢသဝီတဖျၢၣ် မံၤလၢတၤအူထၣ်မး ပိာ်သဝီတဖျၢၣ်န့ၣ်တဲဝဲ ဘျီတီအိၣ်ပိာ်လၢကျဲဘျီပိာ်တၢ် အိၣ်သိး အီမွဲမွဲ တၢ်တဲ တၢ်တဲဆၢမွဲ တကးသိး ကလီၤ မၤကလီၤလီၤ အိၣ်သိး နမလံၤခဲလီၤ ခဲယိာ်နီၤ ကနၣ်ဝဲတပၢၢ်ဒီး တမၤလိဘၣ်ဝဲ တၢ်တဖျၢၣ်အံၤ နမလံၤခဲလၢာ် နၢ်တပၢၢ်လၢၤဘၣ် တၢ်အံၤဘၣ်ဆိကမိၣ်တၢ်ဖးယံာ်ညါ နမလံၤခဲလၢာ်သိး ကနၣ်တပၢၢ် သိး နမၤဒီးလၢအသီဖျၢၣ်တဲဝဲ ဝဲသိး အခဲယိာ်နီၤ ပှဲၤနၤယဲၢ်လၢလီၤ အိ တဲအတကိးလၢတၢ်ပိာ်အခံ တၢ်ဖျၢၣ်ဒီး ယကနၢ်ဘူၣ်ပၢၢ်မး တၢ် လီၤ ဆ့ၣ်နီၤလဲၣ်သိး အခဲယိာ်နီၤ ပှဲၤနၤယဲၢ်လၢလဲၣ်လီၤ ယကလဲၤလၢတၤအူထၣ်တဲဝဲ ယကလဲၤလၢတၤအူထၣ် ဒီးပှၤ ပိာ်တဂၤဆိကမိၣ်ထီၣ် ဖျိတဂၤဖျိလါသဲၣ်လဲၣ်နၤ တဲအီၤပှဲၤနၤယဲၢ်လံလဲၣ်ဒီး ပှဲၤနၣ်ရံၣ်လံလဲၣ်မး ဒီးတၢ်ကလဲၤဒီးလၢတၤအူထၣ် တၢ်သံကွၢ်တၢ်စံးဆၢတလိၤလီၤသး တကိးဧၢ ဆိကမိၣ်ထီၣ်ဝဲလၢအသး မ့မ့ၢ်အတကိးပိာ်အခံလၢအတမၤလိပိာ်ကျီဘၣ် အါအါပှၤကနၤလံနၤ တၢ်တဲဝဲဟီဒီး ဆိကမိၣ်ဝဲဒၣ် တနၢ်ပၢၢ်ပိာ်ကျီဒီး ယတကိးဂၤဒီးမူနီၤနၤ ထံၣ်ညါဒီး ပိာ်ဒီးတဲဝဲဘၣ်ဘျီန့ၣ် အလီၢ်ခံလီၢ်လၤဒီး ဘၣ်ဆၢသၢအီၤက့ၤအီၤလီၤ မ့ၢ်လဲၤဟးဝံဆါတၢ်လၢပိာ်တဝီမတၤလၢ တခုတၢ်ခု နခီဒၣ်နီၢ်နီၢ်ဒၣ်တကိးဒီး တနၢ်ပၢၢ်ဝဲ တဲပှၤကးလၢပှဲၤနၤရံၣ်လံလဲၣ်န့ၣ် အဝဲတဲ သးကလဲၤလၢတၤအူထၣ်လီၤဝံၤ ထီၣ်ဃ့တၢ်တၢ်အ့ၣ်ဝဲန့ၣ်ဝံၤ န့ၣ်လဲၤမၤလိပိာ် လဲၤမၤလိပိာ်တၢ်ဘၣ်ခံဖျၢၣ်သၢဖျၢၣ်လီၤဘၣ်ဒီးပှၤန့ၣ် လါမၤလိတၢ်ဒီး တဘၣ်မၤလိလၢကါအံၤတဂ့ၤ ဆိကမိၣ်မၤလိတၢ်မၤလိဘၣ်မူနီၢ်က့ တမူတကိး တဲဘၣ်ကပှဲၤအံၤနီၤ ထံၣ်လီၤကဒီးတၢ်လၢလီၢ်ခံဒီး လီၢ်ခံဟဲကွ့ၢ်ကွ့ၢ်လီၤ တဘၣ်ကိၢ်ဘၣ်ဂီၤဘၣ်နီၤ ဟ့ၣ်ဂံၢ်ဘါတကိးလၢတၢ်ဒဲးစူၤက့ၢ်သိးနီၤ အိၣ်ဆူၣ်အိၣ်ချ့ကိးဂၤနီၢ်ဂၤဒဲး thank you.